ကဲ ကဲ ဒီပုၢ်ဒီဝဲၢ်ဧၢ, နံၤညါအံၤဟဲပှ့ၤန့ၢ် အဝဲဒၣ်ပသိၣ်ဒူလၢ တၢ်မဲာ်ညါအ သဲးသၣ်, သဲးသၣ်တဘျုး, သဲးလဲတကံလိတပီၢ် 80, ဟဲပှ့ၤတၢ်လၢမဲာ်တီၤ ဟဲပှ့ၤသဲးသၣ်, တဝီညါပှၤမၤစၢၤပှၤတဘျုးသဲးသၣ်ပှ့ၤအိၣ်တဂၤ, သဲကၢၤမးနီၤ ပကပာ်ဖျါထီၣ်မံၤ ကဲ အဝဲအံၤလီၤ, သဲးသၣ်, မုၢ်ကီၢ်ဆံးလဲၣ်ခု, မုၢ်ကီၢ်အကံလိ 30 န့ၣ်ဆံးလဲၣ်, ကဲ အဝဲ ကဟဲပှ့ၤမုၢ်ကီၢ်မၢလီၤလၢထူၣ်, တခါန့ၣ် 30 အခါ 20 နီၤ, တခါန့ၣ် 30, အခါ 10 န့ၣ် သၢပီၢ် အခါ 20 ဃုပီၢ်, အခါ 20 ဒီး ပဝဲဆံးလီၤ အခါ 10 100, အခါ 20 200, အမိၢ်ဖိ 200 မ့ၢ်ဧါ, အဝဲဒုးဒွးဘၣ်ဝဲန့ၣ်, ဆၢလွဲပကဘၣ်လီၤဝဲဒၣ် သဲးသၣ်ဒီးထူၣ်, ဝံၤလီၤပကလဲၤဃု အဝဲ တဘျုး, တဘျုးလၢ်, တဘျုးလၢ်, မိၢ်ထူဒီး တၢ်မံကံ, တၢ်နၢဃိတခါန့ၣ် တၢ်တခါအံၤပကဘၣ်လီၤ အခါ 20 ညါ, တကးဆံးလီၤလၢမ့ၢ်, တကးအိၣ်ပှဲၤဖျၢၣ်လီၤ, ပှၤတကးဒ်အိၣ်ဖျၢၣ် 40, 50, မ့ၢ် မၤတကးဘၣ်လီၤမ့ၢ်လီၤ, ပကမၢလီၤတၢ်မံကံ, ပကမၢလီၤ တဘျုးတယၢၤဘၣ် ပကဘၣ်မၢလီၤအါထီၣ်န့ၣ် ဝံၤလီၤပကမၢပှၤကွဲးန့ၢ်ပှၤဘံ, လၢအတယၢၤဘၣ်ဒ်ဒီးပက ဟးဃုပှ့ၤက့ၤလၢတၢ်ဖျၢၣ်, တၢ်ဒုးတၢ်ယၤမ့ၢ်ကဲထီၣ်ဒီးတပူၤဒီးဝဲဘၣ်, ဘၣ်မၤဒ် အဝဲ တၢ်မ့ၢ်သီၣ်တၢ်မ့ၢ်သဲထီၣ်ကဒီး ကဘၣ်ဆဲးကျိးကဒီးလီၤ, ဒီးလီၤဂာ်ဘၣ်ယၤလၢ မိၢ်ဖိက့ၣ်တဘၣ်ဒီးတထၢၣ်လၢၤဘၣ်, တထၢၣ်ဖိလီၤ, ပှၤအိၣ်ဒီးအါဘၣ်ယဲ, ပှၤကညီမ့ၢ်ဃူမ့ၢ်ဖိးယဲဒီးပသးခုလီၤ, ဒီးတၢ်ဆီၣ်ထွဲမၤစၢၤဒီး ပသးခုယဲ ဒီပုၢ်ဒီဝဲၢ်လၢဟ့ၣ်လီၤသးလၢမၤစၢၤပှၤ, ပစံးဘျုးဒိၣ်မး, ဒီးစံးဘျုးဒီးပသုးဖိသံၣ်ဖိသ့ၣ်တဖၣ်လၢဟ့ၣ်လီၤသးယဲ, အဃိန့ၣ်ဘၣ်စံးဘျုး သူၣ်ပာ်ယၢ်ပာ်ခဲလၢာ်, တၢ်တခါအံၤ အဖျၢၣ် 50 နီၤ, 50 ဘၣ်ဒီးတကိးလၢၤဝဲဒၣ်, 50, ပကပှ့ၤန့ၢ်အတၢ်မံကံအဖျၢၣ် 50 လီၤ, ဘၣ်လံဆိကမိၣ်အဖျၢၣ် 50, မ့ၢ်နီၤလီၤသးတဂၤတဖျၢၣ်ဒၣ်န့ၢ်အသး 50 ညါန့ၣ်, တၢ်ဝဲဒၣ်တမ့ၢ်နခွဲးသၢထံၣ်လၢာ်ဝဲပှၤတဂၤ, လိၣ်လိကလုာ်, တၢ်ဒိၣ်လၢဂ့ၤကါမး, လၢဂ့ၤကါအီၤ, ဒီးလၢအလၤအၢကါမၤသးကါလီၤန့ၣ်, လၢအၢကါ ခွဲးကၠိဖိသိလၢာ်လီၤ, မ့ၢ်အဟဲကိးမံၤဝဲသ့ၣ်ဧါ, တၢ်ဒိၣ်ခွဲး တနွံခံနွံဒီလါ, ကဲ ကွၢ်ကွၢ်ဘံထံၣ်, ပာ်ဖှိၣ်လၢဖှိၣ်တကံလံအံၤ, ကဲ, အဝဲပကပျးဆိဝဲယဘံနီၤ ဒိပျးကွၢ်ဒ်အံၤ, အဝဲ တဘျုးန့ၣ် တကံလိ 60 ခဲလၢာ် 5 ကံလိ, သၢပီၢ်, အဝဲဒၣ်တၢ်ခါတၢ်မံကံ, တၢ်မံကံအခံဖိ 30 ဂၤအံၤ, တၢ်မံကံနီၤ, ထူၣ်န့ၣ် ခဲလၢာ်ဃုပီၢ်ပှ့ၤ, တခါန့ၣ် 30, အခါ 20 မးနီၤ ဃုပီၢ်ပှ့ၤ, မ့မ့ၢ်လၢသဲးသၣ်န့ၣ် ယဲၢ်မၢလွံၢ်ပီၢ်, ယဲၢ်မၢလွံၢ်ပီၢ် ဃုပီၢ် ခံပီၢ် 30 သၢပီၢ်ခဲလၢာ်န့ၣ် ကဲဝဲဒၣ် 5530, 5530 တၢ်လၢပကဘၣ်ပှ့ၤအါထီၣ်န့ၣ် အိၣ်ဝဲဒၣ် တဘျုးဒီးမိၢ်ထူဒံး, ပစ့အိၣ်တ့ၢ်ဂ့ၤတနီၤန့ၣ်ဒီး ပကလဲၤပှ့ၤ အဝဲတဘျုးဒီးမိၢ်ထူ, ခါခါအံၤဒ်လၢာ်လံ, 5530 ကဲခုအကၠီၤက့ထံၣ်, အိၣ်ဖဲလဲၣ် ပှၤမၢလီၤဝဲဒၣ်လၢမိၢ်ထူလၢ် တဲဝဲဒၣ်, ကဲ, ခံ သၢ လွံၢ် ယဲၢ် ဃု နွံ, ကဲ နွံမၢ, မၤက့ၤက့ၤတီၢ်ထံၣ်, အဝဲ တၢ်တဝီညါအံၤ ပှၤလၢအမၤစၢၤပှၤန့ၣ်နီၤ, ကဲပှၤယဘၣ်လဲၤဖးဖျါထီၣ်မံၤလၢန့ၣ်တပျၢ်ဒံး, အဝဲဒၣ် ကိးဝဲဒၣ် အမံၤလၢဖုဖုနိၣ်ဖိခံ, ဖုဖုနိၣ်ဖိခံ, တၢ်မၤစၢၤတဘျီညါအံၤ အဝဲဒၣ်ဟ့ၣ်လီၤဝဲဒၣ်က့တၢ်မၤစၢၤတကလး, ဖုကူနိၣ်ဖိခံ အဝဲအိၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. တီၢ်ပှၤယဲၢ်ပီၢ် စိာ်န့ၢ်ပှၤမုၢ်နီၤ, စိာ်န့ၢ်ပှၤ 30, OK, တၢ်ဘျုးတၢ်ဖှိၣ်လီၤ. ကဲ တၢ်တခါဒုးပဘၣ်စံးထီၣ်ဆိလၢကါပူၤသု, ကဲ ပစ့အိၣ်တ့ၢ်က့ၤ 3 မၢ 5 ပီၢ်န့ၣ်နီၤ, ပကဘၣ်လဲၤပှ့ၤ အဝဲဒၣ်တဘျုးတနီၤ, တဘျုးတနီၤ ဘျီန့ၣ်ဒီး အဝဲဒီးမူ တဘ့ၣ်လီၢ်လီၤန့ၣ်ယၤ, OK, တဘၣ်ကဲ ပကလဲၤပှ့ၤတၢ်ဂီၤထံၣ်ဒီး ကဲ နထုးထီၣ်နကၢၢ်ခံလ့ၣ်ထံ, ဒွးထံၣ် နဒွးပျီဝဲဒၣ်အပှ့ၤဆံးအါလဲၣ်, တဘျုး 5 ကံလိ, မီၤထူ, ဒီးတၢ်တခါအံၤဆံးအါလဲၣ်, ပယီၤတၢ်လီၤအံၤ, မၤလၢၤဘၣ်အိၣ်လံပှ့ၤဝံၤလံ. ဘၣ်အိၣ်ဃီဒံး, မ့ၢ်အဟ့ၣ်တၢ်စံးဆၢတထံၣ်, အိၣ်ဆံးအါလဲၣ်, 65 ဘး ဒွးန့ၢ်ပှၤ, အိၣ်တၢ်ဝံၣ်တၢ်တခါအံၤဘၣ်တဝဲ, အိၣ်တသ့ တဲတၢ်မၤဟီသ့ဘၣ်, တၢ်တပၢၢ်လဲၣ်နီၤ, တၢ်တပၢၢ်လံဧါ, န့ၣ်ဒီးဒဲမုၢ်လံ, ဒဲမုၢ်လံဧါ, တၢ်တပၢၢ်န့ၣ်ဘၣ်ဘၣ် ထံၣ်လီၤညါညါ မုၢ်နီၤခါကါအံၤ မုၢ်ပှၢ် နဒဲအိၣ်လံဒီး နဃုဒီလါသီနံၤတဂၤခံဂၤဒ်ဒီး, တၢ်ကလိၤဘၣ်နၢ်ထူၣ်လီၤ, မၤတဂ့ၤ မၤတဂ့ၤ, မၤန့ၣ်ယဒ့ဖိ, ကဲထီၣ်ဝဲ မ့ၢ်မၤန့ၣ်ဒ်မ့ၢ်ခံဂၤလံ မ့ၢ်မၤန့ၣ်, ကဲ အဝဲအံၤ ပမၢလီၤန့ၣ် အဝဲဒၣ်ပှၤထူဖိအမီၤထူ, ဟီၣ်ခိၣ်တၢ်တမံၤကစီၤပၠးတခါနီၤ, အအီၣ်ဝဲဒၣ်ဝံၣ်လၢတၢ်တမံၤ, မ့ၢ်မ့ၢ်မ့ၢ်, အီၣ်ဝဲဒၣ်ဝံၣ်လၢသူၣ်ခံတၢ်, တၢ်တခါအံၤ, ကဘၣ်မ့ၢ်လၢအဟဲလၢအံၤလီၤ, မ့မ့ၢ်လၢယိၤအတၢ်န့ၣ် သူၣ်ခံတၢ်အိၣ်က့ၤ, အဝဲတမၤဘၣ်, ကမၤဝဲဒၣ်လၢတၢ်တခါအံၤဃီ, အီၣ်ဝဲဒၣ်ဝံၣ်ယဲၢ်တဲဝဲဒၣ်, ယိၤတၢ်န့ၣ်အီၣ်တဝံၣ်ဘၣ်, ယိၤတၢ်အီၣ်ဝံၣ်ဘၣ်, ကီၢ်ပှ့ၤတဂၤမ့ၢ်ဝံၣ်န့ၣ်အိၣ်, တမံၤတသ့စးစံးတဂ့ၤ နဒွးလၢကပှ့ၤဘၣ်ဧါ, နဒွးလၢကပှ့ၤဘၣ်ဘၣ်ခါ, 65 ဘးမ့ၢ်ယၤ, 65 ဘး 50, 20, 1,300, 1,300 လၢ်, 1,300, ထံၣ်န့ၣ်ဂၤ 1,900 မ့ၢ်က့ၤ, 35, အဝဲန့ၣ်ခံပီၢ် မ့ၢ် 30 မး မ့ၢ် 30 မး, မ့ၢ် 30 န့ၣ်, 65 คูณ 30, 30, 1,950, บวกด้วยเมื่อกี้ บวก 280, บวก 300, โอเค မၤ 30 မ့ၢ်လီၤ သုထံၣ်တၢ်မၤ 30, မၤ 10 လီၤ မၤ 10 လီၤ, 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 ပပှ့ၤန့ၢ်အီၤဒီးထးထံခံဘ့ၣ်, ထးထံခံဘ့ၣ် ဖျီၣ်အဝဲ, ဘံမးအိၣ်ဖျီၣ်, ပလီၤလီၤက့ၤဒံး, 950 ဘၣ်လံ. ယၤဝံၤ, နတဲတၢ်ဂၤနဝၤနီၤမူကီး, သူမ့ၢ်လၢပာ်ဃီ ကဘၣ်လၢကၠီ, မ့ၢ်တဲ မၤဒိၣ်ဖိနၢ်ဟူဝဲဒီး, ယလူၤကျီ, လူၤကျီယလဲၤ, လူၤကျီယလဲၤလဲၤတိၢ်ဒုးနကိးဒ်န့ၣ်ဘၣ်ဝဲန့ၣ် အဝဲကဲဝဲဒၣ်ဘံခံဘ့ၣ်တဘ့ၣ်နီၤ, ကဲကဖးပၠးသုထံၣ်, တၢ်တခါအံၤန့ၣ် ဘြံၤနီၤ တမ့ၢ်ပရံၤဘၣ် ကွဲးလီၤဒၣ် သီၣ်ဖးသီၣ်လၢပရံၤလီၤဒၣ်, မီၤထူသူၣ်ခံတၢ်နီၤ အဝဲဒၣ် တၢ်ခါပကိးယဲလဲၣ် အဒီပာ်ဝဲဒီမတၤဒ်လဲၣ်, ခဲလၢာ်န့ၣ် အခါ 30 မး တခါ 65 ဘး, ခဲလၢာ်န့ၣ် တမၢခွံပီ 50, တၢ်ခါမီၤထူဝါနီၤ လွံၢ်ခါ, ပှၤအီၣ်တဘျုးတၢ်ခါအံၤ, ယဲၢ်ပီ 60, တၢ်ခါန့ၣ် တဘျုးပမၤအါထီၣ်ဒီး 5 ကံလိဒီး 1 ကံလိ 60 ကဲဝဲဒၣ်သၢပီ, တၢ်ခါအံၤန့ၣ်ဒီး အဝဲထးထံခံဘ့ၣ်, နီၤ တဘ့ၣ်န့ၣ် 90 ခံဘ့ၣ် တပီ 80, ခဲလၢာ်န့ၣ် 2,990, ဒိၣ်မုၢ်ပှၢ် 2,990 ကဲ, 2,990 ခဲခါအံၤ ပစ့အိၣ်တ့ၢ်က့ၤ အဝဲဒၣ် ယဲၢ်ပီဒီး 10, ယဲၢ်ပီ 10 န့ၣ် ခဲကီး ယကဟ့ၣ်လီၤက့ၤ ပှၤဘၣ်မူဘၣ်ဒါ အဝဲ လၢပထံၣ်လိာ်သးဒီးသ့ၣ်တဖၣ်န့ၣ်ဝံၤလီၤနီၤ, ယဲၢ်ပီ 10 ကဲ, ဒ်သိးယတဲမုၢ်ကီးနီၤ ပစ့အိၣ်တ့ၢ်က့ၤ ယဲၢ်ပီ 10 အီၤ, လၢအယဲၢ်ပီတဘ့ၣ်လၢ ယဲၢ်ပီ, တၢ်တခါပကဟ့ၣ်လီၤက့ၤ ခဲကီးပှၤဘၣ်မူဘၣ်ဒါလၢပလဲၤထံၣ်လိာ်သး, ကဲတနံၤညါပပှ့ၤတၢ်န့ၣ် ဘံခံဘ့ၣ်နီၤ, တိခိၣ်တဘ့ၣ်န့ၣ် 6530, ပှၤဒွးန့ၢ်ပှၤ6500 ပီၢ်, တၢ်တခါအံၤ 2790, ခဲလၢာ်န့ၣ်ဒီး က့အိၣ်တ့ၢ်က့ၤဝဲဒၣ် 510, ကဲ ပကစူးထီၣ်လၢကါပူၤ ပူၤဘျီ ပကစးထီၣ်ပတၢ်လဲၤတခီ, ကဲ ခဲအံၤဘၣ်ကဲလီၤ. အဝဲအံၤ တၢ်ဖိတၢ်လံၤလၢပပှ့ၤ, မ့မ့ၢ်မိၢ်ထူ သူၣ်ခံတၢ်မူကီၢ်ခါန့ၣ် ပကၠီၤဘၣ်ပလီၢ်သးကဲးဒၣ်, အဝဲ တလၢတၢ်ခိတၢ်သွဲဘၣ်, ပှၤမ့ၢ်မၤကီၢ်ပှၤသ့မး, အိၣ်လၢကါလီၢ်ခံသၢတဲ ဟဲခီကလ့ကညီကီၢ်လံ, ဟဲတီဒီးတဘျုးဒီးသဲးသၣ်, ဒီးထူၣ်ဒီးမိၢ်ထူဒီးတၢ်မံကံၣ် ပျုၢ်က့ၤကလၤဟဲက့ၤတဂ့ၤ ကဘီယူၤခါန့ၣ်, ကပျံၤတဲာ်, ဒီပုၢ်ဒီဝဲၢ်သ့ၣ် ဆိကမိၣ်သးပှၤလၢအိၣ်လံာ်အိၣ်လီၤဖဲဒုး မ့ၢ်ထံၣ် အဝဲဃိၣ်ဖးဝါခံဖျၢၣ်ဒုး တယာ်ဝဲဒၣ်ဘၣ်တၢ်ဃီ, ဟဲတုၤလၢကညီကီၢ်တကပၤ စူပၠးကဒီပုၢ်ဒီဝဲၢ်နီၤ. ကဲ နံၤလၢအဂ့ၤ နံၤလၢအဂ့ၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် ဖံးဖိညၣ်တံၢ်ဖိ ဒိၣ်ကၢ်လံၤသရၣ်သမါ ကိးဒံကိးဂၤ, ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်, တနံၤညါအံၤန့ၣ်ဒီး ပဟဲထံၣ်လိာ်သးဒီးပ အဝဲဒၣ်ကရူၢ်ခိၣ်တဘျီကဒီးလံ, လၢညါတဝီန့ၣ်ဒီး အတရူးစုကဲးဖိ ဝံသးစူၤ, ပထံၣ်လိာ်သးပဘၣ်တရူးစုကဲးဖိ, လၢညါတဝီန့ၣ်ဒီး ပမၤစၢၤအဝဲဒၣ်ပသိၣ်ဒူတၢ်အီၣ် လၢတၢ်မဲာ်ညါ, ကျီခံဒု အဃိသတးဒီးန့ၣ်ဒီး တၢ်တဝီညါအံၤ ပဒိးန့ၢ်ဘၣ်က့ၤဒီးတၢ်ဆိၣ်ဂ့ၤဆိၣ်ဝါ, ပှၤလၢအဆှၢဃီၤတၢ်မၤစၢၤတဂၤန့ၣ် ယကပာ်ဖျါထီၣ်ဆိပာ်စၢၤအမံၤအသၣ်, ပှၤလၢအမၤစၢၤတၢ်တဂၤအံၤန့ၣ် ကိးလီၤအမံၤလၢ ဖုဖုနိၣ်ဖိခံ, ဖုဖုနိၣ်ဖိခံ ခဲခါအံၤခီန့ၣ် အဝဲအိၣ်လၢ Omaha, Nebraska ကီၢ်အမဲရကၤ, အိၣ်လၢကီၢ်အမဲရကၤန့ၣ်ဒီး အဝဲထံၣ်ဘၣ်ဝဲဒၣ် လၢညါတဝီ ယလဲၤမၤစၢၤဝဲဒၣ် ကျီခံဒုအပှ့ၤန့ၣ် အဃိသတးဒီးန့ၣ်ဒီး အဝဲတဲယၤ တဲဝဲဒၣ်သးစ့အံၤန့ၣ် လၢဆှၢဃီၤဝဲဒၣ်စ့တကလးဘးအံၤန့ၣ်ဒီး မ့ၢ်ယလဲၤပှ့ၤဝဲဒၣ် မၢလီၤဃာ်ဝဲဒၣ် မ့ၢ်လဲၤပှ့ၤဝဲတဘျုး သဲးသၣ် မိၢ်ထူ တၢ်မံကံၣ်ဒီးထူၣ်တဲဝဲဒၣ်, အဃိသတးဒီးန့ၣ်ဒီး တနံၤညါအံၤန့ၣ် အတဘျုးန့ၣ် တဘျုးန့ၣ်အိၣ်လၢအိၣ်လၢတၢ်ကိးပူၤတခါဒံး, တဘျုးပၢ်လံ, ဝံၤဘျီန့ၣ်ဒီးသဲးသၣ် ပၢ်လံ, မိၢ်ထူ ပၢ်လံ, ဝံၤဘျီန့ၣ်ဒီးတၢ်မံကံၣ် တၢ်တခါတၢ်မံကံၣ်, ဝံၤဘျီန့ၣ်ဒီးထူၣ်, ဒ်သိးဒီးအဝဲမၢလီၤဝဲအသိးန့ၣ်ဒီး ယလဲၤသုးကျဲၤန့ၢ်အီၤဝံၤဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. စ့တကလးဘးန့ၣ် လဲၤပှ့ၤတၢ်န့ၣ်ဒီး လၢာ်ဝဲဒၣ် 7490, 7490 အိၣ်တ့ၢ်ဒံး 510, အဃိသတးဒီးန့ၣ် စ့အိၣ်တ့ၢ်က့ၤ 510 န့ၣ်ဒီး ယဆိကမိၣ်သးလၢမၤတဘၣ်ဘၣ်, ယကရူၢ်ခိၣ်တဂၤဒီး အဝဲဘၣ်စံၣ်ထီၣ် အဝဲဘၣ်စံၣ်လီၤက့ၤ, အဃိသတးန့ၣ်ဒီး ယဆိကမိၣ်သးတၢ် 510 ဒီး မ့ၢ်ကကဲလၢသိပှ့ၤဧါ ကကဲလၢမတၤဒုပှ့ၤလဲၣ်ဒုးမၤတဘၣ်ဘၣ်, ဘၣ်မတၤဒုအဃိသတးလဲၣ်န့ၣ်ဒီး ယဆိကမိၣ်သးလၢ ပဖံးတၢ်မၤတၢ် လၢပှၤအါဒံအါဂၤဂီၢ်ယဲယဲန့ၣ်ဒုး တၢ်လၢာ်ဘူၣ်လၢာ်စ့ၤဒုးလၢာ်တၢ်ဃီ, အဃိသတးဒီးန့ၣ်ဒီး တနံၤညါခီတၢ်လီၢ်တၢ်ကျဲန့ၣ် ပတတဲဘၣ်, ပအိၣ်ဖဲလဲၣ်တတီၤလဲၣ်, မ့မ့ၢ်လၢအဝဲဒၣ် တဘျုးသဲးသၣ် ဒ်သိးဒီးအဝဲဒၣ်ဖုဖု နိၣ်ဖိခံ မၢလီၤဃာ်ဝဲဒၣ်အသိးန့ၣ်ဒီး ယဟဲပှ့ၤဝံၤလံ, ဒီးပကအးလီၤက့ၤ တၢ်ဖိတၢ်လံၤသ့ၣ်တဖၣ်အံၤ လၢပကရူၢ်ခိၣ်အစုပူၤ အဃိသတးဒီးန့ၣ်ဒီး ယဆိကမိၣ်သးမၤတဘၣ်ဘၣ်, ပဟံးဘၣ်ဒီညီတစဲးဖိ, ဟံးဘၣ်ဒီကဲဝဲဒၣ်တၢ်အုၣ်သးတစဲး, အဃိသတးဒီးန့ၣ်ဒီး ပစံးဘျုးဘၣ်နၤဒိၣ်မး လၢနမၤစၢၤတဘျုးသဲးသၣ်မိၢ်ထူ လၢတၢ်တဘျီညါအံၤ, ယဆိကမိၣ်သးဒုး ပှၤသုးဖိအီၣ်ဝဲဒၣ်ကန့ၣ် တတဲာ်တတီၤတၢ်ဃီ, တဂၤန့ၣ်ဒုး ယဆိကမိၣ်သး ကအီၣ်ဝဲဒၣ်တနံၤအမီ 10 20 လီၤကး မ့မ့ၢ်ယဲဒၣ်ဒီးတနံၤယအီၣ်လၢာ်တဘျုးမီ, အဃိသတးဒီးန့ၣ် ပဘၣ်စံးဘျုးဘၣ်က့ၤ ပသိၣ်ဒူသ့ၣ်တဖၣ်စ့ၢ်ကီး, ဒီးပဂဲၤထၢၣ်တၢ်တဂီၤညါအံၤဒီး ပနၢ်ဟူဒီးတၢ်ကစီၣ်မုာ် လၢအဝဲဒၣ်မကွံလူ ဖျီကွံာ်လံ, အဃိသတးဒီးန့ၣ် ပသးဒ်ဆူၣ်ထီၣ်ကဒီး, အဃိသတးဒီးန့ၣ်ဒီး ဆူမဲာ်ညါ လီၤဂာ်ဘၣ်ယၤလၢပတၢ်ရဲၣ်တၢ်ကျဲၤဝဲဒံး, အဃိသတးဒီးလၢပတၢ်ရဲၣ်တၢ်ကျဲၤအဂီၢ်န့ၣ်ဒီး ဘၣ်ဃးဒီးတၢ်သူတၢ်ဘီၣ်ဧါ တၢ်အီၣ်တၢ်အီဧါ, ဒီပုၢ်ဒီဝဲၢ်လၢထံၣ်ဘၣ် အဝဲယတၢ်ဂီၤမူသ့ၣ်တဖၣ်အံၤ သုသးမ့ၢ်အိၣ်ဘၣ်ဖုးန့ၣ်ဒီး သုခွဲးတရူးယၤသ့, ဘၣ်မနုၤအဃိသတးလဲၣ်န့ၣ်ဒီး ပှၤသုးဖိသ့ၣ်တဖၣ်န့ၣ် မ့ၢ်ပှၤလၢဟ့ၣ်လီၤသး ကိးဒံကိးဂၤဒဲးလီၤ. အသုဝဲသ့ၣ်တဖၣ်န့ၣ် တကအုကကွၢ်ဘၣ်, မုာ်ဧါတမုာ်ဧါ ပတနၢ်ဟူအသုဝဲသ့ၣ်တဖၣ်န့ၣ် ကအုကကွၢ်ဘၣ်. အဃိသတးဒီးန့ၣ်ဒီး တၢ်လၢ အသုဝဲတသီၣ်တသဲဘၣ်န့ၣ်ဒီး ဘၣ်ဆၣ်နာ်က့ တမ့ၢ်လၢ တူၢ်တၢ်န့ၢ်ကီးတၢ်ကဲတမ့ၢ်ဘၣ်, အတၢ်တူၢ်ဘၣ်အိၣ်, အဃိသတးဒီးန့ၣ်ဒီး တတဲဖျါဘၣ်. လၢတၢ်န့ၣ်အဃိသတးဒီးန့ၣ် ပဝဲဒၣ်ကမျၢၢ် ဒ်သိးလၢပမ့ၢ်ကမျၢၢ်အသိးဒီး ယဆိကမိၣ်သးလၢပသူၣ်မ့ၢ်ဆးပသးမ့ၢ်ဖးဒီး ပအီၣ်ဘၣ်လီၤ. OK ကရူၢ်ခိၣ်ဝံသးစူၤ မုၣ်ကနီၤဖိကိးနၤလဲၤလူၤ ကတိၤစံးဘျုးစံးဖှိၣ်ဆိပာ်စၢၤအဝဲဒၣ် ယဖုဖုနိၣ်ဖိခံ လၢတၢ်မၤစၢၤတဘျီညါတစဲးဖိနီၤ. တၢ်ဘျုးဒိၣ်မးလၢမုၢ်တနံၤညါအံၤ ပထံၣ်ဘၣ်လၢပဖု မၤစၢၤပှၤလၢအံၤလၢဘၣ်ဒီးတၢ်အီၣ်တၢ်အီ လၢပသိၣ်ဒူအဆိးကျါ ကဆိးကတ့ၤတနီၤနီၤ တဘိၣ်သးအီၣ်တဘျုးတၢ်ယၤ မတူလၢကွၢ် ပထံၣ်ဘၣ်လၢမၤစၢၤပှၤဒီးပစံးဘျုးဘၣ်အီၤဒိၣ်မး လၢတၢ်မုၢ်တနံၤညါဖီခိၣ်အံၤ OK, အဝဲန့ၣ်ဒီးပကရူၢ်ခိၣ် အဝဲဒၣ်စံးဘျုးတၢ်ကန့ၣ်လီၤ. ဖုဖုကိာ်ဖိလီၤ. ပှၤ ကဲ အဝဲမ့ၢ်န့ၢ်တဂၤအံၤဒီး ယသဝီသးပှၢ် အဝဲဒၣ် ယဆိကမိၣ်သးအဝဲဘၣ်သးတဲတၢ်တစဲးဖိက့ၤ ခါဆူညါပှၤလၢ မ့ၢ်လိၣ်ဘၣ်တၢ်ဖံးစၢၤမၤစၢၤ မ့ၢ်အဲၣ်ဒိးမၤစၢၤ မ့ၢ်အဲၣ်ဒိးမၤစၢၤပဝဲဒၣ်မး ဝံသးစူၤ ပဟ့ၣ်အီၤတၢ်ဆၢကတီၢ်တစဲးဖိစ့ၢ်ကီးနီၤ. ပစံးဘျုးဘၣ်က့ၤ ပဖုနိၣ်ဖိခံ ဒိၣ်မး လၢအဝဲသးအိၣ်ပပှၤကလုာ် လၢမၤစၢၤဘၣ်ပှၤ ဘၣ်လီၤ တဘျုးသဲးသၣ်မိၤထူထူ ထးတံၢ်ခံဘ့ၣ်, ထးတံၢ်ခံဘ့ၣ်ဒံး, ထးတံၢ်ခံဘ့ၣ်လၢတၢ်ပူၤအိၣ်တၢ်ဖီလာ်န့ၣ်, အိၣ်ဖဲလဲၣ်တီၤလဲၣ်ညါဘၣ် ပှ့ၤဒ်ပှ့ၤ လံ. အဃိန့ၣ်ဒီး ပသးခုဒိၣ်မးဒီး ပစံးဘျုးဒီပုၢ်ဒီဝဲၢ်လၢသးအိၣ်ပှၤ, အဝဲလၢပသးခု စံးဘျုးပတံၤသကိးသ့ၣ်တဖၣ်လၢဟ့ၣ်လီၤအသး, ပသုး သူၣ်ဒူသ့ၣ်တဖၣ်, တမ့ၢ်တၢ်မုာ်ဘၣ်, ဘၣ်ဆၣ်နာ်က့မၤဝဲ လၢပှၤကိးလၢမုာ်သးမၤကလီမး, အဃိန့ၣ် ပသးခုဒိၣ်မး, ပဝဲဒၣ်လၢ စံးဘျုးဒီးပဝဲဒၣ်ကိးဂၤဒဲးလၢပပာ်ဖှိၣ်သး ပှၤကညီမ့ၢ်ဃူမ့ၢ်ဖိးယဲဒုး ပသံမဲာ်ဘံလီၤမး, အဃိသးခုဒိၣ်မးဒီး ပစံးဘျုးဒီပုၢ်ဒီဝဲၢ်ကိးဂၤဒဲးလၢ အယူၤအစုမၤစၢၤဝဲမး, တၢ်ဘျုးဖးဒိၣ်လီၤ. ဒီးပစံးဘျုးဒီးပသရၣ်ဒဲနံၤ လၢအဝဲဟ့ၣ်လီၤသး, ဟူးဖၢဖးဒိၣ်ဘၣ်ဆၣ်နာ်က့ အဝဲစံၣ်ကဘီယူၤယကွၢ်ချ့ချ့လီၤ. အဃိဒၣ်လဲၤဒီးယထံၣ် ကဘီယူၤဟဲလၢမူခိၣ်ဒီး အဝဲစံၣ်ယစံၣ်ပိာ်ခံ, အသးဃူဃဲၤဃူဃဲၤဒီးယသးပိာ်ခံက့လီၤ. အဃိဒၣ်ဒီး ယကွၢ်လၢအဝဲစံၣ်ဒီးယဆိယစံၣ်ပိာ်ခံလီၤ. အဃိဒၣ်န့ၣ် ပစံးဘျုးအဒိၣ်မး, ဒီပုၢ်ဒီဝဲၢ်လၢ ထိၣ်ဖၣ်သၣ်မဲာ်လါဂီၢ်ယဲ အဝဲအီၣ်ကသံၣ်က့ၤ, အဃိဒၣ်ဒီး အိၣ်ဒီးဆံၣ်ထၢဆံၣ်ဆၢကယၢ်ပာ်အံၤလီၤ. အဃိဒၣ်န့ၣ် အိၣ်မူဒၣ်မ့ၢ်ယံာ်ကဲး, မၤမ့ၢ်သံဆိတကွၢ်ကးဝဲလၢကၠီ, အဃိဒၣ်န့ၣ် ပတၢ်တဲလၢပတၢ်စံးဘျုးအီၤ, ဒီးပကစၢ်ယွၤကဟ့ၣ်ဘၣ်အဝဲအတၢ်အိၣ်မူထီထီမး, ဃုာ်ဒီးဝဲဒၣ်ပဒိၣ် ကရူၢ်ခိၣ်လၢပဟ့ၣ်လီၤသးအကၢ်ဘၣ်စံၣ်ဖိလဲၤသံ, စးလီၤတၢ်ဖံးတၢ်မၤကဲထီၣ်ဝဲမၤဝဲလီၤ. ပစံးဘျုးဒီပုၢ်ဒီဝဲၢ်ကိးဂၤဒဲး လၢတနံၤညါလၢမၤသကိးမၤသကိးဝဲဒၣ် ဘၣ်သးထံၣ်လီၤဝဲဒၣ်ပဃူပဖိးယဲလီၤ. ပှၤကိးဒၣ်ပှၤဃူန့ၣ်ပှၤဖိးလီၤ. တၢ်ဘျုးလီၤ. မ့ၢ်အဝဲအံၤမ့ၢ်ဝဲဒၣ်ပကရူၢ်ခိၣ် အတၢ်ကတိၤစံးဘျုး ဒီးပ ဘၣ်ကိးလၢသဝီသးပှၢ်လီၤ. တၢ်လၢယိၤကီၢ်တပၤ အဝဲကဲသဝီသးပှၢ်, ဘၣ်ဆၣ်ဒၣ်က့ၤဒီး ခီဖျိလၢအဲၣ်ဘၣ်ပှၤကလုာ်ဒီး အဝဲဖံးတၢ်မၤတၢ် ဒီးလၢအံၤတကပၤစ့ၢ်ကီး, အဃိသတးဒီး ပစံးဘျုးဘၣ်စ့ၢ်ကီးပသိၣ်ဒူ လၢအဝဲဒၣ်ဟ့ၣ်လီၤသးသ့ၣ်တဖၣ်, တနံၤညါအံၤခီန့ၣ်ဒီး တၢ်ဖိတၢ်လံၤ လၢအဝဲဒၣ်ပဖုဖုနိၣ်ဖိခံ ဟ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် ယဟဲဟ့ၣ်လီၤဝံၤလံ, ပစံးဘျုးစံးဖှိၣ်ဘၣ်နၤဒိၣ်မးန့ၣ်လီၤ. ကဲတၢ်ဂီၤမူတကုာ်ညါဒီး ပကမၤကတၢၢ်ကညီထဲထဲအံၤလီၤ. တၢ်ဘျုးလီၤ.